ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်, တနံၤညါအံၤ ဟံးန့ၢ်တၢ်ကစီၣ်လၢ Nati Love Myanmar အ page ပူၤ, အဝဲကွဲးလီၤကဒီးဝဲဒၣ် scammer အတၢ်လီၢ်သီသံၣ်ပှဲၤတတီၤကဒီး အဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲ Nati Love Myanmar ကွဲးလီၤဝဲဒၣ်ဖဲအပူၤကွံာ်တနၣ်ရံၣ်န့ၣ်လီၤ. ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ เปิดภาพโกมานี แม่หละปาง แหล่งสแกมเมอร์ใหม่ตรงข้ามท่าสองยาง จังหวัดตาก တဲဝဲဒၣ်လၢ scammer အလီၢ်သီသံၣ်ပှဲၤတတီၤအံၤန့ၣ် ဘၣ်တၢ်ကိးအမံၤအိၣ်ခံဖျၢၣ်သၢဖျၢၣ်ညါ, ပှၤကိးဝဲဒၣ်လၢ โกมานี ပှၤကိးအီၤက့ၤ, แม่หละปาง ပှၤကိးအီၤက့ၤ, တဲဝဲဒၣ်တၢ်လီၢ်တတီၤန့ၣ် အိၣ်တခီတဝၢ်ဝဲဒၣ်လၢမဲၢ်တီၢ်အတၢ်ပၢန့ၣ်လီၤ. ကွဲးလီၤဝဲဒၣ်ဖဲ 18 ဂီၤ 2026 အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲအပူၤကွံာ်န့ၣ် ဒုးသးတဲပၠးဂုာ်ပှၤဖးတၢ်ဖိသ့ၣ်တဖၣ်တဘျီလံ, လၢ scammer အတၢ်လီၢ်သီသံၣ်ပှဲၤ လၢအအိၣ်ဝဲဒၣ်လၢမဲၢ်တီၢ်အတၢ်ပၢတခီတဝၢ်လၢန့ၣ်တကပၤ, လၢကညီကီၢ်တကပၤ, တနံၤညါအံၤ Nati Love Myanmar တဲဝဲဒၣ်လၢသးဒိးန့ၢ်ဘၣ်တၢ်ဂီၤလံ. လၢညါန့ၣ်ဒုးတၢ်ဂီၤတပၣ်ဘၣ်, တဝီညါအံၤတၢ်ဂီၤပၣ်လံ တဲဝဲ. ဝံၤဘျီန့ၣ်ဒီး တဲဝဲဒၣ်လၢ scammer အတၢ်လီၢ်တတီၤအံၤန့ၣ် ဘၣ်တၢ်ကိးဝဲဒၣ်အမံၤလၢ โกมานี တခါ, ကိးဝဲဒၣ်လၢ แม่หละปาง တခါ, ကိးစ့ၢ်ကီးဝဲဒၣ်လၢ Bella Park တခါ, အိၣ်ဝဲဒၣ်သၢခါအမံၤန့ၣ်, တဲဝဲဒၣ်ဘူးလီၤသးဒီး သူမှဲကျိနံၤလီၤ, အိၣ်ဝဲဒၣ်တခီတဝၢ်လီၤအသးဒီးသဝီမဲၢ်လး လၢမဲၢ်တီၢ်အတၢ်ပၢတၢ်အကီၢ်ရ့ၣ်န့ၣ်လီၤ. သဝီမဲၢ်လးန့ၣ် မ့ၢ်မဲၢ်လးဖဲလဲၣ်တမဲၢ်လးလဲၣ်, မဲၢ်လးယါ မဲၢ်လးထါ မတၤဒ်လဲၣ်ဒ်ယတဲတဘၣ်ဘၣ်, တဲဒုးတဲဝဲဒၣ်လၢတခီတဝၢ်လီၤသးဒီးသဝီမဲၢ်လးလီၤ. ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ်လၢတၢ်လၢလီၤပာ်သူၣ်ပာ်သးတခါ scammer အတၢ်လီၢ်တတီၤအံၤန့ၣ် နမ့ၢ်ဃုလၢ Google Map န့ၣ် နတထံၣ်ဘၣ် တဲဝဲဒၣ်, မ့ၢ်တၢ်လီၢ်ဖးလဲၢ်တတီၤညါ ဒီးတဘၣ်တၢ်ပာ်ဖျါဝဲဒၣ်လီၤတံၢ်လီၤဆဲးဘၣ်, နဃုလၢ Google Map တဘၣ်ဘၣ်, လၢ Apple Map နာ်က့တဘၣ်ဘၣ်, နဘၣ်နုာ်လီၤကွၢ်လၢ browser special မးနကထံၣ်လီၤ. မ့မ့ၢ်ကန့ၣ်န့ၣ်ဒုး ဘၣ်တဘၣ် Google Map မ့ၢ်ဂ့ၤ Apple Map မ့ၢ်ဂ့ၤ တ update ဝဲဒၣ်ဒံးဘၣ်သ့ ဘၣ်ဆၣ်နာ်က့ဒီး တဲဝဲဒၣ်နမ့ၢ်နုာ်လီၤကွၢ်လၢ browser special ကမ့ၢ် map လၢအလၢာ်စ့တခါခါ နကထံၣ်အီၤန့ၣ်လီၤ. ဝံၤဘျီန့ၣ် အဝဲကွဲးဝဲတဲဝဲဒၣ်လၢ ဒ်သိးဒီးကန့ၢ်တၢ်ဂီၤ လၢအဝဲဒၣ် scammer အတၢ်လီၢ်တတီၤအံၤ လၢကိးဝဲဒၣ်အမံၤသၢခါအံၤန့ၣ် โกมานี แม่หละปาง Bella Park တတီၤအံၤ ဒ်သိးဒီးကန့ၢ်တၢ်ဂီၤအဂီၢ်န့ၣ် တဲဝဲဒၣ်ပှၢ် ကလဲၤဒိဘၣ်တၢ်ဂီၤအဂီၢ်န့ၣ် တမ့ၢ်တၢ်လၢအညီဘၣ်. တဲဝဲဒၣ်လၢဘၣ်ဟးထီၣ်ဝဲဒၣ်ဝံၤဘျီန့ၣ်ဒီး ဘၣ်လဲၤဝဲလၢသဝီမဲၢ်လးဝံၤဘျီန့ၣ်ဒီး ဘၣ်ထီၣ်ဝဲဒၣ်ကစၢၢ်လၢအပှဲၤဒီးကပံာ်န့ၣ် ကဘၣ်တခီနၣ်ရံၣ်ကျဲ ကဘၣ်မ့ၢ်ကါ four wheel လီၤ. ကျဲက့ၣ်ကျဲကူလဲၤလၢပှၢ်ပူၤဝံၤဘျီန့ၣ်ဒီး ဒ်သိးဒီးနကလဲၤထီၣ်လၢတၢ်ဒီခိၣ်အဂီၢ် ဒီးနကထံၣ်ကၠိလီၤတၢ်လီၢ်တတီၤအံၤ, တၢ်လီၢ်တတီၤအံၤန့ၣ် တဲဝဲဒၣ် เนื่องจากเป็นจุดที่ซ่อนตัวอยู่หลังเขา တဲဝဲဒၣ်တၢ်လီၢ်တတီၤအံၤန့ၣ် အိၣ် နမ့ၢ်အိၣ်လၢယိၤကီၢ်တပၤ နကွၢ်ကၠိတဖျါဘၣ် နဘၣ်ထီၣ်လၢတၢ်လူခိၣ်မး အခီပညီ အဲၣ်ဒိးစံးဝဲဒၣ်လၢနမ့ၢ်အိၣ်လၢယိၤအသဝီတတီၤတီၤန့ၣ် နကွၢ်ကၠိအီၤတဖျါဘၣ် နတထံၣ်ကၠိဘၣ် နဘၣ်ထီၣ်လၢယိၤကီၢ်တၢ်လီၢ်ကစၢၢ်ခိၣ်တၢ်လီၢ်ထီၣ်ထီမး နကွၢ်ကၠိလီၤကဖျါ အဝဲန့ၣ်ဒီးတဲဝဲဒၣ် ကကန့ၣ် ဝံၤဘျီန့ၣ် တဲဝဲဒၣ် จากข้อมูลและภาพที่เราเห็น สิ่งที่ซ่อนกลางป่าขนาดมหึมากว่าที่เราคิด တဲဝဲဒၣ် တုၤမ့ၢ်လၢပလဲၤထီၣ်တုၤဘျီန့ၣ်ဒီး ပထံၣ်ဘၣ်တၢ်သူၣ်ထီၣ်ဖဲန့ၣ်န့ၣ် ပှၤတဂၤဧၢ လီၤဘီလီၤမုၢ်ဒိၣ်န့ၢ်ဒံး ပဆိကမိၣ်ပာ်ဒံးန့ၣ်လီၤ. အခီပညီန့ၣ် အဲၣ်ဒိးစံးဝဲဒၣ်လၢပတဆိကမိၣ်လၢအကဒိၣ်ထဲန့ၣ်ဘၣ်မး ဘၣ်ဆၣ်နာ်က့ဒီး တုၤမ့ၢ်လၢ နလဲၤတုၤလၢတၢ်ဒီခိၣ် နကွၢ်ကၠိလီၤဘျီန့ၣ် ပှၤအဖျါခြၢကလးဒီးတၢ်သူၣ်ထီၣ်န့ၣ် ဖးဒိၣ်ညါ. ဝံၤဘျီန့ၣ် အဝဲဒုးအိၣ်ထီၣ်တၢ်သံကွၢ် တဲဝဲဒၣ်လၢ မဲၢ်လးဖးတတီၤအံၤ ကကိးညါလၢမဲၢ်လးဖးလီၤနီၤ တတီၤအံၤန့ၣ် လၢအကိာ်ပူၤန့ၣ်အိၣ်ဒီးမတၤဒ်လဲၣ်. အဝဲဒုးအိၣ်ထီၣ်ဝဲဒၣ်တၢ်သံကွၢ်ကန့ၣ် ဝံၤဘျီန့ၣ် အဝဲကွဲးဝဲဒၣ်ကကအံၤ တဲဝဲ แหล่งข่าวท้องถิ่นให้ข้อมูลว่า บริเวณนั้นมีระบบความปลอดภัยแน่นหนา တဲဝဲဒၣ်လၢပှၤလၢအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢမဲၢ်လးဖးတတီၤန့ၣ် အကိာ်ပူၤန့ၣ် အိၣ်ဒီးတၢ်ဘံၣ်တၢ်ဘၢဃံးဃီၣ်ဒီး มีกล้องวงจรปิดจำนวนมาก အိၣ်ဒီး camera အါမး ဝံၤဘျီန့ၣ် တဲဝဲဒၣ် มีทหารคุ้มกัน ภายในพื้นที่ มีหลายสัญชาติอาศัยและทำงานอยู่ တဲဝဲဒၣ်လၢအိၣ်ဒီးသုးလၢ အဟံးန့ၢ်ဝဲဒၣ်တၢ်လီၢ်တတီၤအံၤ တၢ်ဘံၣ်တၢ်ဘၢ ဝံၤဘျီန့ၣ် တဲဝဲဒၣ်လၢတၢ်ကိးပူၤန့ၣ် အိၣ်ဒီးပှၤတဘျုးကလုာ် လၢအမၤတၢ်လၢတၢ်ကိးပူၤန့ၣ် တၢ်ကစီၣ်န့ၣ် ပာ်ဖျါဝဲဒၣ်လၢပှၤကလုာ်လၢအမၤတၢ်လၢတၢ်ကိးပူၤန့ၣ် အိၣ်ဝဲဒၣ် India ကဘၣ်ဝဲဒၣ်အဂၤ 400 ခိၣ်ဃၢၤ, တရူးအဂၤ 1000 ခိၣ်ဃၢၤ, အဂၤသ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ဒီး Lao, Cambodia ဒီးကလုာ်အဂၤသ့ၣ်တဖၣ်ပၣ်ဃုာ်စ့ၢ်ကီးန့ၣ်လီၤ. တၢ်လၢလီၤစ့ၣ်ဝံစါန့ၣ် တဲဝဲဒၣ်အိၣ်ဒီးသုးလၢဟံးန့ၢ်ဝဲဒၣ် မဲၢ်လးပၢ်တတီၤအံၤန့ၣ် အတၢ်ဘံၣ်တၢ်ဘၢလီၤ. မ့ၢ်သုးဖဲလဲၣ်တဖုလဲၣ်နီၤ, တၢ်လီၢ်တတီၤန့ၣ် မ့ၢ်အိၣ်လၢမတၤအတၢ်ပၢလဲၣ်ဒ်ယတသ့ၣ်ညါဘၣ်နၤ, နီၤ ကညီစိးတၢ်စုကဝဲၤဃီအဖုအါဒီးနၤ, အဃိန့ၣ် ယတသ့ၣ်ညါဘၣ်နီၤ, တၢ်ကစီၣ်တကွဲးဖျါဝဲဒၣ်စ့ၢ်ကီးဘၣ်. ဝံၤဘျီန့ၣ် ယဲဒၣ်ဟီဒီးတၢ်လီၢ်ဖဲမဲၢ်လးန့ၣ် ယတလဲၤဘၣ်ကြီယံၤဘၣ်နၤ, အဃိယတသ့ၣ်ညါတၢ်အိၣ်သးဘၣ်. ဝံၤဘျီန့ၣ် တဲဝဲဒၣ်လၢ แต่สิ่งที่น่ากังวลกว่าจำนวนคนคือข้อกล่าวหาเกี่ยวกับสิ่งที่เกิดขึ้นหลังแนวรั้วของพื้นที่แห่งนี้ တဲဝဲဒၣ်ပှၤနီၣ်ဂံၢ်နီၣ်ဒွးန့ၣ်ဒုး တမ့ၢ်တၢ်လၢ ပတစ့ၣ်ဝံစါဘၣ်မး, ဘၣ်ဆၣ်နာ်က့ဒီး တဲဝဲဒၣ်တၢ်လၢအလီၤဘၣ်ယိၣ်လၢတၢ်သူၣ်ထီၣ်တခါအံၤအကိာ်ပူၤနီၤ, အဲၣ်ဒိးစံးဘျုးလၢဂၢၤအချၢန့ၣ်မး, လၢဂၢၤအပူၤဝဲ, လၢဂၢၤအပူၤ, လၢတၢ်သူၣ်ထီၣ်လၢအဂၢၤအပူၤန့ၣ် အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်လီၤပာ်သူၣ်ပာ်သးန့ၣ်လီၤ. အဝဲကွဲးဝဲဒၣ်ကကအံၤ တဲဝဲဒၣ်တၢ်ကစီၣ်လၢပဒိးန့ၢ်ဘၣ်န့ၣ် ပှၤလၢအအိၣ်လၢတၢ်ကိာ်ပူၤသ့ၣ်တဖၣ်န့ၣ် ဘၣ်တၢ်မၢဆူၣ်အသုဝဲသ့ၣ်တဖၣ်မၤတၢ် တနံၤန့ၣ် တုၤလၢ 18 နၣ်ရံၣ်, တနံၤန့ၣ်အိၣ် 24 နၣ်ရံၣ်ဒီး နမၤတၢ် 18 ဒီး 19, 20, 21, 22, 23, 24, နတၢ်ဆၢကတီၢ်အိၣ်တ့ၢ်က့ၤလၢနကမံနကသူအီၤလၢနကစၢ်ဂီၢ်န့ၣ် ထဲ 6 နၣ်ရံၣ်လီၤ. နမံဘၣ်ဘၣ်ကချုးဧါတၢ်တခါအံၤ ထဲလုၢ်ထံလုၢ်နိ နမံမ့ၢ်တန့ၢ်ဘၣ်ဒီး နဘၣ်နုာ်လီၤမၤကဒီးတၢ်လံ, ဘၣ်တၢ်မၢဆူၣ်ပှၤမၤတၢ်သ့ၣ်တဖၣ်တနံၤ 18 နၣ်ရံၣ်, ဝံၤဘျီန့ၣ် တဲဝဲဒၣ်လၢ ไม่ได้รับค่าจ้างอย่างเหมาะสม တဒိးန့ၢ်ဘၣ်တၢ်ဘူးတၢ်လဲလၢအကြၢးအဘၣ်ဘၣ်, มีอาหารไม่เพียงพอ တၢ်အီၣ်နာ်က့တကူတလၢဘၣ်, และถูกจำกัดเสรีภาพ ပှၤသ့ၣ်တဖၣ်အံၤန့ၣ် တဒိးန့ၢ်ဘၣ်တၢ်သဘျ့ဘၣ်. ဝံၤဘျီန့ၣ် โทรศัพท์มือถือถูกควบคุมอย่างเข้มงวด ပှၤလၢအသူ phone သ့ၣ်တဖၣ်န့ၣ် ပှၤတဲဝဲဒၣ်ဘၣ်တၢ်ဒုးသူအီၤလၢတၢ်ဆၢကတီၢ်ဃံဃီၣ်ဒီးလီၤ. ပှၤတၢ်ဆၢကတီၢ်လၢကသူ phone န့ၣ်န့ၣ် မုၢ်ဃ့ၢ်လီၤ 2 နၣ်ရံၣ်တုၤလၢမုၢ်ဃ့ၢ်လီၤ 3 နၣ်ရံၣ်တခီ, အခီပညီန့ၣ် 1 နၣ်ရံၣ်ဒီးတခီလီၤ. တနံၤနသူဘၣ် phone န့ၣ် ဝံၤဘျီန့ၣ်ဒီးပှၤဟံးဃာ်နတၢ်လီၤ. တဲဝဲဒၣ် บางคนที่พยายามหลบหนี ถูกเจ้าหน้าที่รักษาความปลอดภัยทำร้าย และเงินที่เตรียมไว้สำหรับการหลบหนีก็ถูกยึดไป တဲဝဲဒၣ်လၢပှၤလၢကူၣ်ထီၣ်လၢကစံၣ်န့ၣ် အိၣ်တနီၤနၤ ဘၣ်တၢ်မၤဒၢၣ်အသုဝဲသ့ၣ်တဖၣ် ဒီးအကျိၣ်အစ့လၢကၠီၤဝဲဒၣ်ဖဲကစံၣ်ခါန့ၣ် ပှၤဟံးဃာ်တၢ်န့ၣ်လီၤ. ဝံၤဘျီန့ၣ် တၢ်လၢလီၤပာ်သူၣ်ပာ်သးတခါကဒီး တဲဝဲဒၣ် หนึ่งในข้อมูลที่น่าตกใจ ผู้ที่ต้องการออกจากพื้นที่ ถูกเรียกเงินประมาณกว่า 300,000 บาท တဲဝဲဒၣ်ပှၤလၢအအိၣ်လၢတၢ်ကိးပူၤသ့ၣ်တဖၣ်န့ၣ် မ့ၢ်အဲၣ်ဒိးဟးထီၣ်သ့ကီလီၤ. မ့ၢ်အဲၣ်ဒိးဟးထီၣ်သ့လီၤ ဘၣ်ဆၣ် နကဘၣ်ပာ်လီၤစ့ လၢအမ့ၢ်စ့ယိၤတဂၤသၢကလီၢ်, ဒ်သိးဒီး နကပှ့ၤထူၣ်ဖျဲးထီၣ်ကွံာ် နသးသမူလၢတၢ်ကိးပူၤန့ၣ်လီၤ. သၢကလီၢ်ဘၣ်လၢစ့ယိၤကွံာ်လီၤဃီ ပှၤကပျၢ်ထီၣ်ကွံာ်နၤ direct လီၤ. ขณะเดียวกัน มีข้อกล่าวหาว่าผู้หญิงบางรายถูกคุกคามทางเพศ တနီၤနီၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢပှၤပိာ်မုၣ်လၢအအိၣ်တၢ်ကူပူၤဖဲဒ်န့ၣ် ဘၣ်တၢ်မၤတရီတပါအီၤ တၢ်တခါန့ၣ် နစံၣ်တပူၤဘၣ် နစံၣ်တပူၤဘၣ် ပှၤပိာ်မုၣ်ဒ်ဆိကမိၣ်လၢကစှၤန့ၢ်ဒံးပိာ်ခွါ အဃိသတးဒီးန့ၣ်ဒုး တၢ်မၤတရီတပါန့ၣ် ကကဲထီၣ်အသးလီၤတံၢ်လီၤ လၢနစံၣ်တပူၤဘၣ်မျိုးလီၤ. ပှၤတပာ်ကွၢ်ဒီးနၤဘၣ် ပှၤကမၤနၤတီတီလီၤ. และมีการใช้ความรุนแรง รวมถึงการช็อตไฟฟ้า เพื่อควบคุมหรือลงโทษคนภายใน တၢ်ကိးပူၤန့ၣ် တဲဝဲဒၣ် ဘၣ်တၢ်သူဝဲဒၣ်တၢ်စုဆူၣ်ခိၣ်တကး တနီၤနီၤဘၣ်တၢ်ဆှီၣ်ဒီးမ့ၣ်အူ ဒ်သိးဒီးက control ပှၤလၢအအိၣ်လၢတၢ်ကိးပူၤသ့ၣ်တဖၣ်န့ၣ်လီၤ. ဒီးပှၤလၢအမံၤဒိၣ်ကတၢၢ်လၢတၢ်ကိးပူၤဖဲန့ၣ်န့ၣ် ဘၣ်တၢ်ကိးဝဲဒၣ်အမံၤလၢ Boss Lee, Boss Lee တရူးလီၤ. မ့မ့ၢ်ပှၤမံၤယါဒုး ပှၤယိၤဖိပှၤသွံဖိအမံၤလၢ Lee တအိၣ်ဘၣ်. တၢ်ကစီၣ်န့ၣ် ပာ်ဖျါဝဲဒၣ်လၢ Boss Lee န့ၣ် မ့ၢ်ပှၤလၢအိၣ်ဒီးတၢ်စိတၢ်ကမီၤအဒိၣ်ကတၢၢ် လၢတၢ်ကိးပူၤ အဝဲဒၣ် control ဝဲဒၣ်ပှၤဖဲန့ၣ် ပှၤလၢဟ့ၣ်လီၤတၢ်ကတိၤ, ပှၤလၢပၢဆှၢတၢ်, ပှၤလၢမၤပျံၤမၤဖုးတၢ်ဒီးပှၤလၢအသူတၢ်စုဆူၣ်ခိၣ်တကး မ့ၢ်ဒၣ်တၢ်ကလုၢ်ဟဲလီၤလၢပှၤတဂၤအံၤအိၣ်ခဲလၢာ်န့ၣ်လီၤ. ဝံၤဘျီန့ၣ် တၢ်လၢအလီၤပျံၤလီၤဖုးတခါဒီးတဲဝဲဒၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢဘၣ်တဘၣ် ပှၤ India ကီၤလၤလၢဘၣ်တၢ်လံၣ်အီၣ်အီၤလၢလဲၤနုာ်လီၤမၤတၢ်ဖဲန့ၣ်န့ၣ် သံကအိၣ်လံတုၤလၢနွံဂၤလံ. ပှၤသ့ၣ်တဖၣ်န့ၣ် ဘၣ်တၢ်ဆှီၣ်အီၤဒီးမ့ၣ်အူ, ဒီးဘၣ်တၢ်မၤဆူးမၤဆါမၤပယွဲအီၤ လၢကျဲအဘိဘိအကလုာ်ကလုာ်န့ၣ်လီၤ. တၢ်မၤတဘၣ်ဘၣ်, တၢ်အံၤပှၤဘၣ်တၢ်လံၣ်အီၤသ့ၣ်တဖၣ်န့ၣ် ဟဲလၢဟီၣ်ခိၣ်ဒီတဖျၢၣ်ညါလီၤ. อย่างไรก็ตาม တဲဝဲဒၣ် ประเด็นนี้เป็นข้อกล่าวหาที่ร้ายแรง และขณะนี้ยังไม่สามารถตรวจสอบยืนยันจำนวนผู้เสียชีวิต สาเหตุการเสียชีวิต หรือรายละเอียดของแต่ละกรณีได้ จึงจำเป็นต้องมีการตรวจสอบเพิ่มเติม တဲဝဲဒၣ်လၢတမံၤဂ့ၤတလါဂ့ၤ ဘၣ်ဃးဒီးတၢ်ဂ့ၢ်တၢ်ကျိၤပှၤလၢဘၣ်တၢ်မၤဒၢၣ်မၤလီၤအီၤ ပှၤလၢဘၣ်တၢ်မၤသံမၤဆါမၤဆူးမၤဆါမၤပယွဲအီၤအံၤန့ၣ် ကဘၣ်တၢ်ဃုသ့ၣ်ညါလီၤတံၢ်လီၤဆဲးအီၤတဘျီကဒီး လၢပှၤသ့ၣ်တဖၣ်အံၤန့ၣ် ဘၣ်တၢ်မၤသံအီၤလၢ အမျိုးအစားကကလဲၣ် အဝဲန့ၣ် ကဘၣ်တၢ်ဃုသ့ၣ်ညါကဒီးဝဲဒၣ်တဘျီ ဒီးသံပှဲၤဂၤလဲၣ် ကဘၣ်တၢ်ဃုသ့ၣ်ညါလီၤတံၢ်ကဒီးဝဲဒၣ်တဘျီန့ၣ်လီၤ. แต่สิ่งที่ภาพเหล่านี้ทำให้เราตั้งคำถามคือ จะต้องมีแหล่งสแกมเมอร์แห่งใหม่เกิดขึ้นอีกกี่แห่ง เราถึงจะเริ่มเห็นการแก้ปัญหาที่เป็นรูปธรรม တၢ်သံကွၢ်အိၣ်ထီၣ်ကဒီး တဲဝဲဒၣ် ပကဘၣ်ပျဲ scammer ဒ်အံၤ ကဲထီၣ်ဒံးအသးပှဲၤတီလဲၣ် လၢပကစးထီၣ်ဟူးဂဲၤ ပကထီဒါအီၤလီၤတံၢ်လီၤဆဲးန့ၣ် ပကဘၣ်ပျဲတၢ်ဒ်အံၤသ့ၣ်တဖၣ်န့ၣ် ကဲထီၣ်ဒံးပှဲၤတီလဲၣ်. တၢ်ကွဲးတခါန့ၣ် အိၣ်ဒံးဖးထီညါ ဒီပုၢ်ဒီဝဲၢ်သ့ၣ် မ့ၢ်ကထီတလၢအသုကွၢ်ကဲအသ့ၣ်ညါဘၣ်, မ့ၢ်ဘၣ်ဒီၣ်တဲာ်တၢ်ဂီၤမူခံကုာ်ဃီဧါ. ဝံၤဘျီန့ၣ်ဒီး အဝဲဒၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ตลอดช่วงที่ผ่านมา เราเห็นภาพของความร่วมมือระหว่างประเทศ ระหว่างหลายประเทศ တဲဝဲဒၣ်ဖဲအပူၤကွံာ်န့ၣ် ထံၣ်ဘၣ်လၢထံကီၢ်တဘျုးဘ့ၣ်ညါ လၢအသူဝဲဖီၣ်လီၤစု ဒီးပထံၣ်ဘၣ်စ့ၢ်ကီးလၢ ဘၣ်တၢ်ပာ်ဖျါထီၣ်ဝဲဒၣ်လၢကမၤလ့ၤတုၤလ့ၤတီၤ scammer အတၢ်လီၢ်သ့ၣ်တဖၣ် ဒီးပထံၣ်ဘၣ်အမဲရကၤ အတၢ်ကရၢကရိဒ်အမ့ၢ် FBI သ့ၣ်တဖၣ် ဟဲတိၢ်ကီၢ်လီၤအသးဒီး ပှၤဘၣ်မူဘၣ်ဒါသ့ၣ်တဖၣ် အဃိသတးဒီးန့ၣ်ဒီး တၢ်သံကွၢ်အိၣ်ထီၣ်တဲဝဲဒၣ် တၢ်တိၢ်လီၤသးတၢ်ထံၣ်လီၤသးဒ်အံၤန့ၣ် မ့ၢ်တၢ်အိၣ်သးသ့ၣ်တဖၣ်ဂ့ၤထီၣ်လံနီၢ်ကီၢ်ဧါ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဆၢကတီၢ်ခံနံၣ် လၢ page Nati Love Myanmar အဝဲလူၤပိာ်ထွဲဝဲဒၣ် scammer လၢအအိၣ်လၢထံဆၢကီၢ်ဆၢအံၤန့ၣ် တဲဝဲဒၣ်တၢ်လၢပထံၣ်ဘၣ်န့ၣ် ไม่ใช่การหายไปของเครือข่ายเหล่านี้ แต่เป็นการปรับตัวย้ายฐาน เปลี่ยนคน และขยายพื้นที่ တဲဝဲဒၣ်တၢ်လၢပထံၣ်ဘၣ်လၢတၢ်ဆၢကတီၢ်ခံနံၣ်အတီၢ်ပူၤအံၤန့ၣ် scammer သ့ၣ်တဖၣ်န့ၣ် အတလီၤမၢ်ဘၣ်. ပှၤမ့ၢ်မၤပိၢ်ဖးသးဒီ ပှၤမ့ၢ်တရူၢ်ဖျိးကွံာ်အတၢ်လီၢ်တၢ်ကျဲဘၣ်ဆၣ်သနာ်က့ မ့ၢ်ဒၣ်တၢ် ပြးတူအခီပညီ မၤဘၣ်လိာ်က့ၤအသးဒီးတၢ်လီၢ်တၢ်ကျဲသ့ၣ်တဖၣ်, သုးကွံာ်အလီၢ်အကျဲသ့ၣ်တဖၣ်, ဆီတလဲကွံာ်တၢ်လီၢ်, လၢန့ၣ် လဲၤအိၣ်ကဒါက့ၤလၢန့ၣ်တၢ်လီၤ တဲဝဲဒၣ်, တၢ်လီၤ. ဝံၤဘျီန့ၣ် တဲဝဲဒၣ်လၢ แหล่งเดิมถูกกดดัน ก็เกิดแหล่งใหม่ขึ้นมาแทน တဲဝဲဒၣ်လၢတၢ်လီၢ်ဝဲအံၤ ပှၤမၤဟးဂီၤမ့ၢ်ယၤ, လဲၤသူၣ်ထီၣ်ကဒီးလၢအသီလၢအဂၤတတီၤ, လဲၤတုၤက့ၤဖဲလီၤ. ဝံၤဘျီန့ၣ်ဒီး တဲဝဲဒၣ်လၢ บอสเก่าหายไป ก็มีคนใหม่เข้ามา တရူးလၢအ control တၢ်သ့ၣ်တဖၣ်န့ၣ် boss ကိးဝဲဒၣ်လၢ boss န့ၣ် အလီၢ်လံၤလီၤမၢ်ကွံာ် boss လၢအသီပၢၢ်ထီၣ်လီၤ တဲဝဲဒၣ်, ဒီးမၤလဲၢ်ထီၣ်တၢ်လီၢ်သ့ၣ်တဖၣ်န့ၣ် ရုၢ်ရုၢ် ဒိၣ်န့ၢ်ဒံးအလီၢ် တဲဝဲဒၣ်. အဃိသတးဒီးန့ၣ်ဒီး ပှၤတၢ်တခါအံၤတၢ်ဖးကီညါနၤ, ဝံၤဘျီန့ၣ်ဒီး တဲဝဲဒၣ်လၢ พื้นที่ปฏิบัติการย้ายเข้าไปในจุดที่เข้าถึงยาก และถูกจับตาน้อยกว่าเดิม แม่ลาพักคือหนึ่งในตัวอย่างนั้น တဲဝဲဒၣ်စးထီၣ်မ့ၢ်လၢစကဲမုၢ်အတၢ်လီၢ်လၢထံကျိနံၤ သူမှဲကၢၢ်နံၤလၢဘၣ်တၢ်ထံၣ်အီၤရှဲရှဲသ့ၣ်တဖၣ်အံၤ ဘၣ်တၢ်လဲၤမၤတံာ်တာ်အီၤ, ဘၣ်တၢ်လဲၤမၤဟးဂီၤကွံာ်အသုဝဲသ့ၣ်တဖၣ်အတၢ်လီၢ်တၢ်ကျဲန့ၣ်, ပထံၣ်ဘၣ်လၢတဲဝဲဒၣ် ပှၤသ့ၣ်တဖၣ်န့ၣ် သုးကွံာ်ဝဲဒၣ်အလီၢ်အကျဲ, ဒီးဟးအိၣ်ဝဲဒၣ်တၢ်လီၢ်လၢ ပကွၢ်ကၠိအီၤဖျါကီထီၣ်, တၢ်လီၢ်လၢပလဲၤနုာ်လီၤကီထီၣ်, မဲၢ်လးပၢ်မ့ၢ်တၢ်အဒိလီၤ. အဲၣ်ဒိးစံးဝဲဒၣ်လၢ တၢ်အဒိအတဲာ်န့ၣ် နကွၢ်မဲၢ်လးပၢ်အံၤန့ၣ် လဲၤအိၣ်က့ၤဝဲဒၣ်တၢ်လီၢ်လၢ နအိၣ်လၢယိၤကီၢ် နကွၢ်ကၠိအကီၢ် နဘၣ်အိၣ်လၢတၢ်လူတၢ်ကၠိ နကွၢ်ကၠိလီၤက့ၤ နထံၣ်ကၠိဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ มันไม่ได้ตั้งอยู่ในเมืองใหญ่ ไม่ได้อยู่ในพื้นที่คนทั่วไปจะสังเกตเห็น တဲဝဲတၢ်လီၢ်သ့ၣ်တဖၣ်အံၤ တအိၣ်သူၣ်လီၤအသးလၢဝ့ၢ်ဖးဒိၣ်အပူၤလၢၤဘၣ်, အခီပညီတအိၣ်လၢရၤမတံလၢစွ့ၤကိကိၣ်လၢၤဘၣ်. အဝဲလဲၤအိၣ်က့ၤဝဲဒၣ်တၢ်လီၢ်လၢပှၤတထံၣ်ကၠိအီၤညီကၣ်ကံၣ်ဘၣ်, လဲၤအိၣ်ခိးထူၣ်လၢပှၢ်ပူၤလၢထံဆၢကီၢ်ဆၢ, နကွၢ်မး လဲၤဃုဝဲဒၣ်တၢ်လီၢ်လၢထးစီၤညါ, တခီတဝၢ်လိာ်သးလၢထးစီၤညါတကပၤ, လၢန့ၣ်တကပၤန့ၣ်ဒီး မ့ၢ်ဝဲဒၣ်တၢ်လီၢ်လၢပှၤတပီလဲၤထီၣ်က့ၤလီၤဘၣ်. အဃိသတးဒီးန့ၣ် တဲဝဲဒၣ် นี่เป็นอีกหนึ่งหลักฐานว่าปัญหาไม่ได้หายไป အဝဲအံၤန့ၣ် တဲဝဲဒၣ် မဲၢ်လးပၢ်အံၤန့ၣ် မ့ၢ်တၢ်အုၣ်သးတခါလၢစကဲမုၢ်အတလီၤမၢ်ဘၣ်, แต่กำลังเปลี่ยนรูปแบบและย้ายไปอยู่ในพื้นที่ที่มองเห็นยากกว่าเดิม ဘၣ်ဆၣ်သနာ်က့ တဲဝဲဒၣ် အဝဲလဲၤအိၣ်က့ၤဝဲဒၣ်တၢ်လီၢ် ဆီတလဲက့ၤဝဲဒၣ်တၢ်လီၢ်လၢပထံၣ်အီၤကီဒိၣ်ထီၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် หมายเหตุ ข้อมูลเกี่ยวกับจำนวนบุคคล การกักขัง การใช้ความรุนแรง การเสียชีวิต และบุคคลที่เรียกว่าบอสลีในโพสต์นี้ เป็นแหล่งข้อมูลจากข่าวและรายงานที่ได้รับ ซึ่งบางส่วนยังไม่สามารถตรวจสอบยืนยันได้อย่างอิสระ တဲဝဲဒၣ်တၢ်ကစီၣ်လၢကွဲးဖျါထီၣ်အီၤအံၤန့ၣ် ပှၤနီၣ်ဂံၢ်နီၣ်ဒွး ပှၤလၢဘၣ်တၢ်ဒုးဃာ်အီၤ တၢ်သူတၢ်ဆှုၣ်မဲာ်ကဲၤမဲာ်ပှၤသံ အနီၣ်ဂံၢ်နီၣ်ဒွး ဒီးပှၤလၢဘၣ်တၢ်ကိးလၢ boss Lee တဂၤအံၤန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တဲဝဲဒၣ် ပကဘၣ်တၢ်ဃုလီၤတံၢ်လီၤဆဲး ဃုဃိထံလီၤတံၢ်လီၤဆဲးအီၤတဘျီကဒီး จึงควรถือเป็นข้อมูลที่ต้องมีการตรวจสอบเพิ่มเติม ပကပာ်တ့ၢ်မးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် မ့ၢ်တၢ်ဂ့ၢ်လၢပ confirm အီၤလီၤတံၢ်မျးကယၤပှဲၤပှဲၤတဘူၣ်တဝၢ်ဒံးဘၣ်. ပကဘၣ်ဃုသ့ၣ်ညါအါထီၣ်ကဒီးန့ၣ်လီၤ. တၢ်ကစီၣ်န့ၣ် အဝဲကွဲးဝဲဒၣ်တုၤဖဲန့ၣ်လီၤ. တၢ်တခါအံၤတၢ်ကီနၤ, ယဆိကမိၣ်သးအဝဲမ့ၢ်လဲၤသူၣ်လီၤဝဲဒၣ်လၢ မဲၢ်လးလၢကညီကီၢ် လၢသူမှဲကၢၢ်ခိၣ်လၢန့ၣ်တကပၤဝံၤဘျီန့ၣ်ဒီး ဘၣ်တဘၣ် အကအါထီၣ်ကဒီးလီၤ မ့မ့ၢ်ကန့ၣ်မး. အဃိသတးဒီးန့ၣ်ဒီး မၤတဘၣ်လၢၤဘၣ်. ယဆိကမိၣ်သးလၢ ပဘၣ်သံကွၢ်ကဒါက့ၤလၢပခိၣ်ပနၢ်လၢကီၢ်သူလ့ၤတကပၤလီၤကါ တၢ်လီၢ်သ့ၣ်တဖၣ်န့ၣ် တၢ်အိၣ်လၢကီၢ်သူလ့ၤအတၢ်ပၢပူၤခဲလၢာ်လီၤ. အဃိန့ၣ်ဒီးမၤတဘၣ်လၢၤဘၣ်. ပကဘှီက့ၤကကလဲၣ် ဘၣ်ဃးဒီး scammer အတၢ်လီၢ်သ့ၣ်တဖၣ်အံၤန့ၣ် ဒုးတဲတသ့လၢၤဘၣ်. မ့တမ့ၢ်ဘၣ်ခီဒီး မ့ၢ်အိၣ်ကဒီးလၢ ပှၤစိာ်တၢ်စုကဝဲၤတဖုဖု အတၢ်အံးထွဲကွၢ်ထွဲအပူၤဃီဧါ, ကီၢ်သူလ့ၤလဲၤနုာ်တသ့ဘၣ်ဃီဧါ ဒုး ပတဲတသ့စ့ၢ်ကီးဘၣ်န့ၣ်လီၤ. ထဲအံၤလီၤ တၢ်ဘျုး.